လၢအဂ့ၤ မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိနီၢ်ကၠီကိးဒံကိးဂၤဒဲးနီၤနီၤ, တၢ်တဟါအံၤန့ၣ်နီၤ ယကဟဲတဲန့ၢ်သုဒီးပုၢ်ဖိနီၢ်တယုၢ်နီၤ. အဃိန့ၣ်နီၤ အဲၣ်ဒိးတဲတၢ်ကတိၤဖိတစဲးဖိနီၤ, ကဲနီၤ ဒီပုၢ်ဒီဝဲၢ်နီၤ, တၢ်လီၤတိၢ်လီၤကၢ်အိၣ်ဒီးယၤတစဲးတမှဲဒီး, အဃိန့ၣ် တနွံန့ၣ် ယကဟဲတဲန့ၢ်သု ပူန့ၣ်နီၤ ခံသီတဘျီ ခံသီတဘျီနီၤ. အဃိန့ၣ် ဝံသးစူၤဘၣ်ယၤနီၤ, ယတတဲကိးနံၤဒဲးဘၣ်, ယကတဲန့ၢ်သုခံသီတဘျီ ခံသီတဘျီ ယၤန့ၣ်နီၤ. ကဲနီၤ ယစံးဘျုးဘၣ်ပှၤလၢအကနၣ်တၢ်ဖိကိးဂၤနီၤ, ဒီးမ့တမ့ၢ်လၢသုတၢ်ကနၣ်စၢၤယၤဘၣ်, သုတၢ်ဟ့ၣ်ဂံၢ်ဘါယၤဘၣ်န့ၣ်နီၤ, ယတၢ်တဲသ့ၣ်တဖၣ်အံၤလဲၤအသးတသ့ဘၣ်နီၤ. အဃိန့ၣ် ဒီးပှၤလၢကနၣ်တၢ်မ့ၢ်အိၣ်အသီန့ၣ်နီၤ, ယဃ့ဝံသးစူၤလၢ ကဟ့ၣ်ဂံၢ်ဘါစၢၤယၤလၢ subscribe ဖိနီတဖျၢၣ်ဖိနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲန့ၣ်လီၤနီၤ. တၢ်တဲအခိၣ်တီန့ၣ် အဝဲဒၣ်မ့ၢ်ဝဲဒၣ် ခူၣ်နီၣ်လ့ဒီးနီၢ်မ့ၢ်အ့, ခူၣ်နီၣ်လ့ဒီးနီၢ်မ့ၢ်အ့ဒီး ဆိကမိၣ်ပှၤအါဂၤန့ၣ်ကနၢ်ဟူလီၤ. နာ်က့ဒီးပှၤတဲဒီးတဂၤတဒ်သိးဘၣ်, တဂၤတဲဝဲတမျိုး, တဂၤတဲဝဲတမံၤနီၤ. အဃိန့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကနၣ်လၢယကတဲ အဝဲခူၣ်နီၣ်လ့တဖျၢၣ်နီၤ, မ့ၢ်ကမၤသူၣ်မၤသးယၤလဲၣ်နီၤ ဒီပုၢ်ဒီဝဲၢ်နီၤ, ဝံသးစူၤကနၣ်ဘၣ်တုၤလၢအကတၢၢ်နီၤ. အဃိန့ၣ် မုၢ်အတမုၢ်အဒီး ကနၣ်စၢ်ဝဲနီၤ. အဃိန့ၣ် ပကလဲၤလၢခူၣ်နီၣ်လ့ဒီးနီၢ်မ့ၢ်အ့န့ၣ်လီၤနီၤ. တၢ်တဲဝဲလၢညါတဘျီနီၤ, ပူၤကွံာ်အနံၣ်လၢအကယၤကယၤလံနီၤ ပူတဖျၢၣ်, ဒီးတၢ်ဆၢကတီၢ်ဒီး လဲၤတရံးအသးဖးယံာ်ဖးစၢၤလံ, အနံၣ်လၢကယၤလံနီၤ. ဒီးတၢ်တဲဝဲသဝီဝဲဒၣ်တဖျၢၣ်, သဝီတဖျၢၣ်န့ၣ် ဘၣ်တၢ်ကိးမံၤလၢဖဲမဲာ်ခိၣ်ကစၢၢ်ခိၣ်သဝီနီၤ. ဖဲမဲာ်ခိၣ်ကစၢၢ်ခိၣ်သဝီတဖျၢၣ်အပူၤန့ၣ် ဟံၣ်ခိၣ်န့ၣ် အိၣ်ဝဲဒၣ်အဖျၢၣ် 30 နီၤ. ဒီးဟံၣ်ခိၣ် 30 ဒီးသဝီဖိအိၣ်ဝဲ 100 အဂၤ 100 ဆူအဖီခိၣ်ညါနီၤ. ဒီးဖဲသဝီပူၤန့ၣ်နီၤ အိၣ်ဝဲဒၣ်ဒီး ပှၤဒီမိၢ်ဝၤဖိ, ပှၤဒီမိၢ်ဝၤခံဂၤ, ဒီးအဝဲသ့ၣ်န့ၣ် ထီၣ်ဝဲဒၣ်အဖိ, အိၣ်ဝဲဒၣ်ဒီးအဖိခွါန့ၣ် ထဲပိာ်ခွါလၢအဖိန့ၣ် အအိၣ်ဝဲဒၣ်နွံဂၤနီၤ. ဒီးဖိပိာ်ခွါနွံဂၤန့ၣ် ပှၤ ဒိၣ်ဒၣ်ဒီး မၤသးဖုၣ်ထီဖုၣ်ထီတစဲးနီၤ. ဒီးတဲဝဲဒၣ် တၢ်တဲဝဲလၢဟံၣ်တဖျၢၣ်န့ၣ်အပူၤန့ၣ် မိၢ်ဒီးဖိခွါသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်မ့ၢ်ပှၤလၢ အဝဲတီဝဲလိၤဝဲ ဒီးအဝဲသ့ၣ်န့ၣ် မ့ၢ်ပှၤလၢအဲၣ် ပှၤလၢအခိၣ်အဃၢၤ အိၣ်ဒီးတၢ်သူၣ်ကညီၤသးကညီၤ, ပှၤဖှီၣ်ဖိယာ်ဖိ ပှၤအီၣ်တကူအီၣ်တလၢဘၣ်သ့ၣ်တဖၣ်န့ၣ် အသ့ၣ်န့ၣ် သူၣ်ကညီၤသးကညီၤဝဲ, ဒီးတၢ်တဲလၢ မ့ၢ်လၢအမိၢ်အပၢ်န့ၣ် အိၣ်ဒီးအဖိခွါနွံဂၤအဃိန့ၣ် အသ့ၣ်န့ၣ် ဖံးသကိးမၤသကိးဝဲ, ဒီးတၢ်ဖံးအီၣ်မၤအီၣ်ဒီးမ့ၢ်ဒၣ်ဘုဧိၤဃုဧိၤ, ဒီးတၢ်ဖဲးခုးဖဲးသံန့ၣ်လီၤ. ဒီးအဝဲသ့ၣ်န့ၣ် ဖဲးသကိးဝဲဒၣ်ခုးတလီၢ်ဒီးဖးလဲၢ်ဖးကွၢ်ဒီး, ဒီးပှၤနွံဂၤယါဒီးမၤခုးဒီးကဘၣ်လဲၢ်လီၤ ဒီပုၢ်ဒီဝဲၢ်နီၤ. ဒီးအသ့ၣ်န့ၣ် တၢ်တဲဝဲလၢမၤဝဲဒၣ်ဘုဧိၤဃုဧိၤန့ၣ် ပှၤတၢ်တဲဝဲလၢန့ၢ်ဂ့ၤမးဒီး, ဒီးအသ့ၣ်န့ၣ်မၤဒၣ်တနံၣ်ဘၣ်တနံၣ်ဒီး အါဒိၣ်န့ၢ်ပှၤဃၣ်ဃုာ်န့ၣ် တဲဝဲ မၤဘုသ့ၣ်န့ၣ် အါဒိၣ်ကတၢၢ်လီၤ အါတလၢတလီၢ်နီၤ. ဖဲဖဲန့ၣ်ဒီး မ့ၢ်အဝဲသ့ၣ်ဖဲသဝီတဖျၢၣ်အပူၤန့ၣ် မ့ၢ်ပှၤလၢ အအိၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးအသ့ၣ်န့ၣ် အီၣ်အီၣ်ဘၣ်အီဘၣ် ကူကူလၢလၢ လၢလၢပှဲၤပှဲၤဒီး အဝဲသ့ၣ်န့ၣ် ဖဲန့ၣ်ဒီး အသ့ၣ်တၢ်အါတလၢအဃိန့ၣ် ဟ့ၣ်မၤစၢၤ ဒီးပှၤဖှီၣ်ဖိယာ်ဖိလၢပှၤအီၣ်တအိၣ်အီတအိၣ်ဘၣ်သ့ၣ်တဖၣ်န့ၣ် အသ့ၣ်ဟ့ၣ်မၤစၢၤဝဲထီဘိလီၤ. ဒီးပှၤဒူဖိသ့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အအဲၣ်ဘၣ်အဝဲသ့ၣ်ယဲတဲဝဲ, ဒီးပှၤခဲလၢာ်န့ၣ် အအဲၣ်ဘၣ်အသ့ၣ်ဒိၣ်မးဒီး ဒီးတၢ်တဲဝဲဒၣ်လၢပှၤဒူဖိသဝီဖိလၢ ဒူသဝီဃၣ်ဃုာ်သ့ၣ်တဖၣ် ဒီးပှၤလၢအိၣ်လၢကစၢၢ်ခိၣ်သ့ၣ်တဖၣ်န့ၣ်ဒီး အနၢ်ဟူဘၣ်လၢ ပှၤဒီပုၢ်ဝဲၢ်ဒီး အဝဲဟံၣ်ဖိဃီဖိတဒူၣ်န့ၣ် မ့ၢ်ပှၤလၢအအဲၣ်တူၢ်အဲၣ်တမှံၤန့ၣ်အဃိန့ၣ်ဒီး ပှၤသ့ၣ်တဖၣ်န့ၣ် အဝဲသ့ၣ်မၤစၢၤဝဲစ့ၢ်ကီးနီၤ, ဒီးအဝဲသ့ၣ် ပှၤသ့ၣ်တဖၣ်န့ၣ် အဲၣ်ဘၣ်အဝဲသ့ၣ်ကိးဂၤဒဲးဃၣ်ဃၣ်လီၤနီၤ. ဒီးတၢ်တဲလၢမိၢ်ပၢ်ခံဂၤန့ၣ်ဒီး အိၣ်ဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်ဒီး ဘၣ်တနံၤန့ၣ်ဒီး အမိၢ်ဒီးအပၢ်န့ၣ်ဒီး တၢ်ဆူးတၢ်ဆါအီၣ်ဒီး အဝဲသ့ၣ်န့ၣ် သံသဒၣ်ကွံာ်ဝဲအဖိခွါနွံဂၤန့ၣ်လီၤ. ဒီးအဖိခွါနွံဂၤန့ၣ် တၢ်တဲဝဲလၢဖံးအီၣ်မၤအီၣ်သကိးဝဲ ဖ ဖဲမဲာ်မူခိၣ်သဝီ ကစၢၢ်သဝီန့ၣ်နီၤ, အသ့ၣ်န့ၣ် မၤအီၣ်ဝဲဒၣ်ဃူဃူဖိးဖိး, မ့ၢ်လဲၤဒီးလဲၤဒ်သိး တအ့ၣ်လိာ်ဆိးက့လိာ်သးဘၣ်, အသ့ၣ်ဒုးန့ၣ် အဲၣ်လိာ်သးကွံလိာ်သးဂ့ၤမး တၢ်တဲဝဲ. ဒီးဘၣ်တနံၤဖဲ အဘုၣ် ဒီးအဝဲၢ်ခွါနွံဂၤန့ၣ် ဖဲခုဖဲသံၣ်ဝံၤန့ၣ်ဒီး အဝဲသ့ၣ်ဟဲက့ၤလၢကျဲဖးဖီန့ၣ် တၢ်ဝံၤတၢ်ဒိးအသးယ့ၣ်ဒီး ဖဲန့ၣ်အဝဲသ့ၣ်ဆ့ၣ်နီၤအိၣ်ဝံၤလၢချုးတခိၣ်ဒီးဖီလာ် အခီၣ်ထံးန့ၣ်ဒီး အခါန့ၣ် ကၠီလၢအဒိၣ်တဂၤန့ၣ် ကွၢ်ဒီးလၢချုးအခံန့ၣ် ပှၢ်ထိၣ်ဒီဒူၣ်ညါတဲဝဲ. ဒီးဖဲန့ၣ်အဝဲခးဝဲထိၣ်တဘ့ၣ်န့ၣ်, ခးဝဲထိၣ်တဘ့ၣ်န့ၣ် တဒိၣ်ဘၣ်, ထိၣ်တဘ့ၣ်န့ၣ် ဆံးဆံးကိာ်ဖိလီၤ. ဖဲန့ၣ်တဘျီန့ၣ်ဒီး အခးဝဲဒီးတၢ်လီၤတဲာ်ဘျီဒီး အလဲၤထၢဝဲ လဲၤထၢဝဲဝံၤဒီး ထဲးဝဲအဆူၣ် ထဲးဝဲအဆူၣ်တတဲာ်တတဲာ်ဝံၤဘျီဒီး အဝဲသ့ၣ်က့ၤကၢၢ်ဝဲလၢအဟံၣ်န့ၣ်ဒီး အသ့ၣ်က့ၤလၢအဟံၣ်ဒီး ဖီအီၣ်တ့ၤအီၣ်ဒီး အသ့ၣ်ဖီကပီၤဝဲဒၣ် ထိၣ်ဆံးဆံးဖိတဘ့ၣ်န့ၣ်ဒီး ဖီကပီၤဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး ဖဲန့ၣ်ဒီး အဝဲသ့ၣ် ဖီကပီၤဝဲ ထိၣ်န့ၣ် ဖီအီၣ်လဲၤအီၣ်ဝဲဝံၤဒီး လဲၤလုၢ်ထံလုၢ်နိဒီး လုၢ်ထံလုၢ်နိဒီး အိၣ်ဘှံးအိၣ်သါဒီး ဖဲန့ၣ် တၢ်တဲဝဲလၢ အပုၢ်သဒါန့ၣ် အပုၢ်သဒါန့ၣ် ဘၣ်တၢ်ကိးအမံၤလၢခူနီၣ်လ့ဒီး ခူနီၣ်လ့. အဃိန့ၣ် ခူနီၣ်လ့န့ၣ် မ့ၢ်အလဲၤဖဲလဲၣ်ဖဲလဲၣ်ဒီး တသ့ၣ်ညါဒီး ပှၤတတဲဝဲဘၣ်. ဖဲန့ၣ်ဒီး အဝဲၢ်လၢအဒိၣ်ကတၢၢ်တဂၤန့ၣ်ဒီး အဝဲဒၣ်လီၤဘဲအီၣ်မ့ၤဒိၣ်တလၢအဃိန့ၣ် အဝဲခိးဝဲတကဲလၢၤဘၣ်. အိၣ်ခိးပုၢ်သဒါတကဲလၢၤဘၣ်ဒီး အဝဲန့ၣ် ကိးအီၣ်ဝဲဒၣ်အဒ့ဖိ ယဲၢ်ဂၤဒီးအမံၤဒီး အဒ့ဖိယဲၢ်ဂၤန့ၣ် တဲဝဲပကအိၣ်ခိးပုၢ်သဒါဒ်ဒီး နအိၣ်ခိးမ့ၢ်တကဲဘၣ်ဒီး နအီၣ်ဆိဝဲန့ၣ်, တဲဝဲသးကအီၣ်ဆိလီၤ သးအိၣ်ခိးတမုာ်လၢၤဘၣ်. ဖဲန့ၣ်ဒီး အဝဲၢ်တဂၤဒီးအီၣ်ဝဲန့ၣ်, အီၣ်ဝဲဒီးတၢ်ကပီၢ်ဒီးထိၣ်တဘ့ၣ် ထိၣ်အညၣ်န့ၣ်ဒီး ဖီကပီၢ်ဝဲဒီးအီၣ်ဝဲ, အီၣ်ဝဲဒီး န့ၣ်ဒီး အဝဲမုၢ်နီၤအိၣ်ဘှံးအိၣ်သါဝဲတကၠိၢ်ဖိဒီး တၢ်လီၤဆီဘၣ်ဒီး တဲဝဲ တၢ်လီၤဆီဘၣ်အဝဲသ့ၣ်ဒိၣ်မးဒီး တၢ်တဲလၢအဝဲၢ်လၢအဒိၣ်ကတၢၢ်တဂၤန့ၣ် မုၢ်နီၤစၢၢ်လီၤအယီၢ်ဒ့ဃဲဃဲဒီး ဒီးအခါဖဲန့ၣ် အန့ၣ်ဒီး အဝဲၢ်လၢအဒိၣ်ကတၢၢ်ဒီး အခီၣ်ဒီးဖုၣ်လီၤဝဲ, ဒီးအစုဒီးဖုၣ်လီၤ, ဒီးတဲဝဲဒၣ်အဖုဒီးလီၤသွံ အမိၢ်ပှၢ်န့ၣ်က့ၤဒီးဟဲထီထီၣ်ဘၣ်ဒီး, ဒီးအမိၢ်ပှၢ်န့ၣ် ဟဲထီထီၣ်တစဲးဘၣ်တစဲး တစဲးဘၣ်တစဲးဒီး အတၢ် န့ၣ်ဒီး အဝဲသ့ၣ်န့ၣ် အဖုန့ၣ်ဒီး ဟဲဖျါဝဲတကွီၤတကွီၤတကွီၤ, ဖျါထီၣ်ဝဲလၢလီၤဂာ်ကဲသိးဒီး ဂုၢ်သ့ၣ်မတၤသ့ၣ်အၢ, ကဲန့ၣ် တၢ်တဲဝဲလၢ အိၣ်တကၠိၢ်ဝဲန့ၣ် တဲဝဲဒၣ် အၢအၢဝဲဆီတလဲကွံာ်အသး ဆိကမိၣ်ဂ့ၢ်ဖးဒိၣ်ကလီၤတဘိန့ၣ်လီၤ. ပှၤတဲဝဲဖဲန့ၣ် အပုၢ်ယဲၢ်ဂၤန့ၣ် ထံၣ်ဒီးန့ၣ် ဖုမၤဆၢဖုဒီး ဒီးတဲဝဲဒၣ် တၢ်မၤအသးဒ်န့ၣ်ဝံၤန့ၣ်ဒီး အပုၢ်ယဲၢ်ဂၤန့ၣ်လၢ တအီၣ်ဘၣ်ဒံးဘၣ်မ့ၤသ့ၣ်တဖၣ်န့ၣ်ဒီး ပှၤ အသူၣ်အုးသးအုးဒီး ဟီၣ်ဝဲယံၤဝဲ အသ့ၣ်ကူသ့ၣ်န့ၣ်လီၤဒီး ဒီးတၢ်တဲဝဲလၢအဝဲၢ်န့ၣ် တဆီတလဲအသးဆိကမိၣ် ဒ်သိးဒီး အတဆီတလဲထီၣ်က့ၤ sorry ဒီး ဒီပုၢ်ဝဲၢ် အတဆီတလဲထီၣ်က့ၤသးလၢပှၤကညီဒံးဘၣ်ဒီး ဖဲန့ၣ်ဒီးလၢ အဒီပုၢ်ဝဲၢ်ယဲၢ်ဂၤန့ၣ် အတကဲထီၣ်ဂ့ၢ်ဘၣ် တအီၣ်ဒံးမ့ၤဒံးဒီး ဒီးတၢ်တဲဝဲဖဲန့ၣ်အခါန့ၣ်ဒီး အဝဲ အဒီပုၢ်ဝဲၢ်ယဲၢ်ဂၤန့ၣ်ဒီး ဟီၣ်ဝဲယံၤဝဲ တုၤလၢအပုၢ်သဒါန့ၣ် ဟဲက့ၤဝဲန့ၣ်ဒီး ဒီးဖဲန့ၣ်န့ၣ် အပုၢ်သဒါဟဲက့ၤတုၤဒီး တဲဝဲဒၣ် ဒါဖိဧၢ, ပအီၣ်ဘၣ် လၢန့ၣ် ကၠီတိၣ်တဂၤဒီး အီၣ်ဘၣ်မ့ၤဒီး ထိၣ်ဖိဆံးဆံးအညၣ်လၢဖီကပီၢ်ဝဲတခါန့ၣ် နကွၢ်လၢနထံၣ်န့ၣ်ဝဲ, အဝဲကဲထီၣ်ဒ်သိးဒီး အဝဲဂုၢ်လီၤ, အဝဲကဲထီၣ်က့ၤဒၣ်လၢဂုၢ်ဒီး ဘၣ်မၤဒ်လဲၣ်နီၤ. ဒီးအဝဲတဲဝဲတၢ်ကိးညါပတအီၣ်ဘၣ်ဘၣ်ဒီး ပမ့ၢ်အီၣ်ဘၣ်ဒီး ပကလီၤဂာ်ယဲသိးကၠီဒိၣ်သ့ၣ်သ့ၣ်လီၤ. ဒီးအဝဲသ့ၣ်န့ၣ် တအီၣ်လၢမ့ၤ တအီၣ်လၢထံ နီတဂၤလၢၤဘၣ်ဒီး ဒီး အဝဲသ့ၣ်န့ၣ် တကဲထီၣ်ဝဲလၢဂုၢ်ဘၣ်ဒီး အသ့ၣ်တအီၣ်မ့ၤဘၣ်ဘျီဒီး တကဲထီၣ်လၢဂုၢ်ဘၣ်တဲ, ဒီး တၢ်တဲလၢ အဒီပုၢ်ဝဲၢ်ခဲလၢာ်န့ၣ်ဒီး တဲဝဲဒၣ် လီၤမၢ်ဝဲဖဲဒူသဝီတဖျၢၣ်အပူၤန့ၣ်လီၤ. ဒီးတၢ်တဲဝဲဒၣ် အဝဲၢ်သ့ၣ်တဖၣ်န့ၣ် သ့ၣ်တဖၣ်ကိၢ်ဘၣ်ဂီၤတၢ်နီတမံၤတဂ့ၤန့ၣ်, ဒီးကၠီဒိၣ်န့ၣ် မ့ၢ်ဒီပုၢ်ဝဲၢ်အဒိၣ်ကတၢၢ်အဃိန့ၣ် မူဒါတဖၣ်လၢ အကဘၣ်သိၣ်က့ၤသီက့ၤအပုၢ်သ့ၣ်တဖၣ်န့ၣ် တအိၣ်ဘၣ်ဒီး ဒီးအီၣ်မ့ၤဒီးကသူန့ၣ် လၢအပုၢ်သ့ၣ်တဖၣ်အမဲာ်ညါတအိၣ်ခိးဝဲဘၣ်အဃိန့ၣ် အဝဲ တၢ်တဲဝဲလၢကဘၣ်အီၣ်ဝဲတဘိဃီလီၤဒီး အဃိန့ၣ် တအိၣ်ခိးဝဲဘၣ်န့ၣ် တဲဝဲဒၣ်အဝဲအီၣ်ဆိဝဲထဲတဂၤအဃိန့ၣ် တၢ်ကမၣ်န့ၣ် အိၣ်ဝဲလၢ သဲကး တဲဝဲဒၣ်သဲကးနီၤ, အသ့ၣ်န့ၣ်အိၣ်ဒီးသဲကး အဒီပုၢ်ဝဲၢ်သ့ၣ်တဖၣ်န့ၣ် မ့ၢ်အီၣ်န့ၣ်ကဘၣ်အီၣ်ဒ်သိးသိးလီၤ, အီၣ်နၤတကဲဒဲး နတတိယတတိလီၤဒီး အတၢ်ကမၣ်န့ၣ်အိၣ်မးအဃိန့ၣ် တၢ်တဲဝဲလၢခဲခဲန့ၣ် တဲဝဲတၢ်ဆိၣ်ဃီၣ်လီၤဘၣ်အီၤလၢအဝဲန့ၣ် အဝဲကဘၣ်ကဲထီၣ်လၢဂုၢ်နီၤ, အဃိန့ၣ် အဝဲန့ၣ်ကဲထီၣ်ဝဲဒၣ်လၢဂုၢ်တဘိန့ၣ်လီၤ. ဒီးတဲဝဲလၢ ကဘှီလိာ်သးန့ၣ်တအိၣ်လၢၤဘၣ်နီၤ, အကဘှီက့ၤအကၠီလၢကကဲထီၣ်က့ၤလၢပှၤကညီန့ၣ်ဒီး အဘှီတဘၣ်, ဖဲန့ၣ်ဒီး တဲဖျါထီၣ်ဒီး ဒုးသ့ၣ်ညါပှၤအဂၤသ့ၣ်တဖၣ်လၢ တၢ်မၤအသးတဂ့ၤတဝါဘၣ်အဂ့ၢ်န့ၣ်ဒီး အန့ၣ် သုကပူၤဖျဲးဝဲခဲလၢာ်လီၤတဲဝဲ, ဒီးသုမ့ၢ်အီၣ်န့ၣ် ကဘၣ်အီၣ်မ့ၤဒ်သိး, သုမ့ၢ်လဲၤန့ၣ် ကဘၣ်လဲၤဒ်သိး, အဃိန့ၣ် သုကဘၣ်ပူၤဖျဲးကိးဂၤဒဲးလီၤတဲဝဲ. ဒီးဝဲၢ်တဖၣ်န့ၣ် နၢ်ဟူပုၢ်သဒါတဂၤ အတၢ်စံးတၢ်ကတိၤန့ၣ်ဒီး တဲဒၣ်ဝံၤဘျီဒီး အၢၣ်လီၤအီလီၤဝဲ, ဒီးအိၣ်က့ၤဝဲဂ့ၤဂ့ၤဝါဝါ, ဒီး တဆီတလဲအသးဆူ အသ့ၣ်န့ၣ်အီၣ်က့ၤမ့ၤဒီး အသ့ၣ်န့ၣ်အီၣ်က့ၤမ့ၤခဲလၢာ်ခဲဆ့ဘျီန့ၣ် အဝဲၢ်ယဲၢ်ဂၤသ့ၣ်န့ၣ် အတဆီတလဲအသးလၢဂုၢ်လၢၤဘၣ်တဲဝဲ. အဃိန့ၣ် အဒီပုၢ်ဝဲၢ်ဃုဂၤ လဲၤပၢၢ်လီၤဝဲအကၠီဒိၣ်န့ၣ်ဒီး လဲၤပၢၢ်လီၤဝဲအကၠီဒိၣ်ဂုၢ်တဘိန့ၣ် လၢလၢခိၣ်န့ၣ်ဒီး လၢလ့ကအိၣ်တပူၤလီၤ. အပူၤန့ၣ်ဒီး အသ့ၣ်လဲၤပၢၢ်လီၤဝဲန့ၣ်ဃဲ, ဒီးအပုၢ်သဒါန့ၣ် အတဲဘၣ်အကၠီန့ၣ် ယဲၢ်ဂၤန့ၣ်ဒီး ပဝဲပှၤကညီဖိတကလုာ်န့ၣ် အိၣ်ဝဲဆီဝဲလၢကစၢၢ်ခိၣ်ကလိကျါအံၤ, အခီပညီန့ၣ် မ့ၢ်ဝဲဒၣ်ပှၤတကလုာ်လၢ အပတီၢ်ထီလီၤ. ဒီးပှၤအါကလုာ်န့ၣ် အဲၣ်ဒိးလၢအအိၣ်ဆီဝဲစ့ၢ်ကီး လၢအပတီၢ်ထီဘၣ်ဆၣ်န့ၣ် မ့ၢ်လၢတၢ်သူၣ်ဒူသးဒူဒီးတၢ်ဂံၢ်တၢ်ဘါတအိၣ်ဒ်သိးပှၤဘၣ်အဃိန့ၣ် တအိၣ်ဘၣ်ဘၣ်ဝဲဘၣ်ဒ်သိးပှၤဘၣ်. တၢ်အံၤဒီး မ့ၢ်တၢ်န့ၢ်သါလီၤဆီလၢပဝဲပပှၤကညီသ့ၣ်တဖၣ်အဂီၢ်လီၤ. ပဃုအီၣ်ဃုအီလၢပဂံၢ်ပဘါဒၣ်ပဝဲ, ပဖံးအီၣ်မၤအီၣ်တၢ်လၢပနီၢ်ကစၢ်, ဒ်မိၢ်ပၢ်ဖံဖု ဒီးဒိလီၤတဲာ်ဘၣ်လီၤတဲာ်ဝဲမိၢ်လုၢ်ပၢ်လၢ်အသိးန့ၣ်, ဒီးပအိၣ်ဒီးပဂံၢ်ပဘါလၢလၢပှဲၤပှဲၤန့ၣ်လီၤ. မ့ၢ်လၢဝဲၢ်သ့ၣ်တဖၣ်န့ၣ် အဲၣ်ဒိးအီၣ်တၢ်လၢတလၢဂံၢ်လၢဘါလၢအကစၢ်ဒၣ်ဝဲအဃိသတးန့ၣ်, တၢ်ကမၣ်န့ၣ်ဟဲကဲထီၣ်အသးဒ်အံၤလီၤ. တၢ်အံၤမ့ၢ်ပတၢ်လီၤတူာ်လီၤကာ်အဃိန့ၣ် တမ့ၢ်တၢ်ဆိကတၢၢ်တဘျီလၢ ပတလူၤပိာ်ထွဲပမိၢ်ပပၢ်တၢ်သိၣ်တၢ်သီဘၣ်လီၤ. ဒီးအပုၢ်န့ၣ် အဝဲဒၣ်ဒီပုၢ်ဝဲၢ်ဃုဂၤန့ၣ် အိၣ်ဝဲဆီဝဲ ဃူဃူဖိးဖိးလၢတဲတၢ်ကွဲအပူၤန့ၣ်လီၤ. ဒီးတၢ်တဲဝဲ ဒီးဒ်အမိၢ်အပၢ်အဖံဖုသ့ၣ်တဖၣ်န့ၣ် ဘၣ်လီၤတဲာ်ဝဲအလုၢ်အလၢ်အသိးန့ၣ်ဒီး လူၤပိာ်ထွဲဝဲခဲလၢာ်ခဲဆ့န့ၣ်လီၤ. ပုၢ်သဒါအံၤဒီး မ့ၢ်လၢအဒိၣ်ဒုၣ်ခိၣ်ပှဲၤလံအဃိသတးန့ၣ်ဒီး အဝဲဒၣ်အလူၤဃုဝဲဒၣ် ကဘၣ်ဟးထီၣ်ဝဲ ဖဲမဲာ်မုၢ်ခိၣ်သဝီန့ၣ်လီၤ. အဝဲဟးဖးဝဲဒီးအဝဲၢ်သ့ၣ်တဖၣ် ဖဲမဲာ်ရိခိၣ်ကစၢၢ်ဒီး အဝဲဒၣ်ဃုဝဲပိာ်မုၣ်လၢအကကြၢးဘၣ်ဒီးအီၤန့ၣ်လီၤ. ဒီးဃုဝဲအမါဒီးအနီၢ်ကီၢ်န့ၣ်, ဒီးဖဲန့ၣ်အိၣ်ဝဲတယံာ်တမီၢ်ဝဲန့ၣ်, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် ထီၣ်ပှၢ်ဝဲတဂၤဘၣ်တဂၤ တဂၤဘၣ်တဂၤ, ဒီးဒီပုၢ်ဝဲၢ်လွံၢ်ဂၤန့ၣ် ထီၣ်ပှၢ်ဝဲ ဒီးလဲၤအိၣ်လဲၤဆီဝဲလၢအမါသဝီ, မ့မ့ၢ်လၢခိၣ်နီၢ်လ့ထဲတဂၤဧိၤန့ၣ်, အဝဲဒၣ် န့ၢ်ဝဲအမါဖဲ အမါနီၢ်မ့ၢ်အ့ဒီး သတးန့ၣ်ဒီး အဝဲအိၣ်ဝဲဆီဝဲဖဲ မဲာ်ရိခိၣ်ကစၢၢ်အံၤန့ၣ်လီၤ. ဒီးတၢ်တဲဝဲလၢအကၠီဒိၣ်လၢအကဲထီၣ်ဂုၢ်ကလီၤန့ၣ်, တၢ်ကိးအမံၤလၢဝံကျိၣ်မူဒီး ဝံကျိၣ်မူဒီး အဝဲအဲၣ် အဝဲန့ၣ်ဟဲအံးထွဲကွၢ်ထွဲဝဲဒၣ်အပုၢ်ခိၣ်နီၢ်လ့န့ၣ် ကိးမုၢ်နံၤဒဲးဒီး ဒီးထံၣ်ဘၣ်ဝဲနီၢ်မ့ၢ်အ့ အဝဲၢ်မုၣ်န့ၣ်, အဝဲၢ်မုၣ်န့ၣ် ဘၣ်တၢ်ကိးမံၤလၢ နီၢ်ဘီဂီၤဖီ, နီၢ်ဘီဂီၤဖီနီၤ, ဒီးဝဲဒၣ် ထဲန့ၣ်တဘျီန့ၣ်နီၤ ပှၢ် ထံၣ်ဝဲဒီးတၢ်လီၤအဲၣ်လီၤကွံဘၣ်အီၤဒိၣ်မးနီၤ, ဒီးအဝဲဘၣ်သူၣ်ဘၣ်သးဝဲလၢ အကအဲၣ်ဒိးဃ့အဲၣ်ဝဲ အဲၣ်ဒိးပာ်ကဲလၢအမါနီၤ, ဖဲန့ၣ်န့ၣ်နီၤ ဝံကျိၣ်မူအံၤနီၤ မ့ၢ် အဝဲန့ၣ် မ့ၢ်နာ်က့ဂုၢ်န့ၣ် အဝဲဒၣ်လိၣ်ကဲထီၣ်အသးလၢ ပှၤကညီသ့နီၤ, လိၣ်ကဲထီၣ်က့ၤသးလၢပှၤပိာ်ခွါသ့နီၤ, အဃိန့ၣ် တဲဒၣ် အဝဲန့ၣ်မ့ၢ်ဝဲဒၣ်ပိာ်ခွါလၢအဒုၣ်အဒ့ဂ့ၤ, ဒီးတၢ်တဲလၢတၢ်နံၤကမှံတဖၣ်န့ၣ်နီၤ, မ့ၢ်နံၤထီၣ်န့ၣ် ပှၤထုးန့ၢ်ဝဲပှၤသးကိးဂၤဒဲးလီၤ. ဒီးတၢ်တဲဝဲတဘျီန့ၣ်နီၤ လၢ အလီၢ်ခံတသီခံသီန့ၣ်နီၤ, ဖဲနီၢ်ဘီဂီၤဖီလဲၤဆူခုးပူၤအခါန့ၣ်နီၤ, အဝဲဒၣ်ထံၣ်ဘၣ်ဝဲဒၣ်ဝံကျိၣ်မူန့ၣ် အဝဲလဲၤအိၣ်ဘၣ်စၢၤလၢခုးပူၤန့ၣ်နီၤ, ဟးကွၢ်ဒၣ်ယၢ်ခီ ယၢ်ခီ ယၢ်ခီဒီး ကွၢ်ဝဲဒၣ်တၢ်မုၢ်တၢ်ဘိ တၢ်သူတၢ်သၣ်သ့ၣ်တဖၣ်န့ၣ်, ဒီးဝံကျိၣ်မူန့ၣ် လိၣ်ထီၣ်အသးလၢပှၤပိာ်ခွါနီၤ. ဖဲန့ၣ်အခါန့ၣ် အဝဲလူၤဃုကွၢ်ဝဲဒၣ် တၢ်သူတၢ်သၣ်တၢ်မုၢ်တၢ်ဘိသ့ၣ်တဖၣ်န့ၣ်နီၤ, ဒီးနီၢ်ဘီဂီၤဖီန့ၣ် ထံၣ်ကၠိဃိဝဲတဘျီဃီန့ၣ် အတလဲၤဆူညါလၢၤဘၣ်တၢ်တဲဝဲ, အအိၣ်သဒၢအသးလၢသ့ၣ်ခါန့ၣ် အချၢဃ့န့ၣ်ဃဲ ဒီး အဝဲကွၢ်ကၠိကဒီးဝဲ အဝဲဝံကျိၣ်မူန့ၣ်ဒီး ဘၣ်ဆၣ်န့ၣ်နာ်က့န့ၣ် အတထံၣ်ဝဲဝံကျိၣ်မူလၢၤဘၣ်. ကွၢ်ကၠိဃီၤဝဲဆူအခုးကပိာ်ကပၤ စုစ့ၣ်စုထွဲနာ်က့န့ၣ် အတထံၣ်ဝဲဘၣ် အတထံၣ်ဝဲလၢၤဘၣ်. ဖဲန့ၣ်အဝဲပျံၤထီၣ်တၢ်ဒီး အဝဲဃၣ်က့ၤအသးလၢကဟဲက့ၤကဒါက့ၤဆူအဟံၣ်န့ၣ်ဒီး ဖဲဃၣ်က့ၤသးအဖၢမုၢ်န့ၣ်ဒီး အဝဲဒၣ်ဝံကျိၣ်မူန့ၣ် ဟဲဖျါထီၣ်ဝဲဖဲအကပၤ ဒီးနံၤကမှံထီၣ်ဝဲ ဃဲဃဲ ဒီးတဲဝဲဒၣ် တဲဘၣ်နီၢ်ဘီဂီၤဖီဒီးလၢ နတလဲၤဆူခုးပူၤလၢၤဘၣ်ဒ့မုၢ်, အဝဲဖုးဘၣ်မးအသးတစဲးဖိဒီး ဒီးမ့ၢ်လၢထံၣ်ဘၣ်ဝဲဒၣ်ဝံကျိၣ်မူအတၢ်နံၤကမှံန့ၣ် နီၢ်ဘီဂီၤဖီန့ၣ် ပှၤ အတၢ်ပျံၤတၢ်ဖုးဒီး အတၢ်သူၣ်ကနီၤသးကနီၤသ့ၣ်တဖၣ်န့ၣ် အလီၤမၢ်ဝဲနာ်ဆါက့န့ၣ် အဝဲစံးဆၢက့ၤဝဲလၢ အကလုၢ်ကနီၤကစၢၢ်အပူၤန့ၣ်ဒီး မ့ၢ်ကၠီ မ့ၢ်ဝဲလီၤ ယတလဲၤလၢခုးပူၤလၢၤဘၣ်. ဒီးဝံကျိၣ်မူန့ၣ် ထံၣ်ဘၣ်လၢနီၢ်ဘီဂီၤဖီန့ၣ် ကတိၤထီၣ်တၢ် ကတိၤဖိလၢအကလုၢ်ကပၢၢ်လံၤဖိ ဒီးလၢအဲၣ်လီၤကွံဘၣ်အီၤ တုၤဒၣ်လဲာ် အဝဲန့ၣ်အိၣ်ဝဲတသ့ဘၣ်သးတသ့လၢၤဘၣ်. ဒီးလဲၤဝဲဆူနီၢ်ဘီဂီၤဖီအအိၣ်အကပၤန့ၣ်ဒီး ဒီးဖီၣ်ထီၣ်ဝဲအစုဖိခံခီဒီးတဲဝဲ, ဝံသးစူၤဘၣ်ယၤတဘျီဒ့မုၢ်ဧၢ, ယပၢၤယသးတန့ၢ်လၢၤဘၣ်. အဃိန့ၣ် ယဖီၣ်ထီၣ်ဘၣ်နစုဖိအံၤလီၤ. နတဘၣ်ဆိကမိၣ်ကမၣ်လၢ ယမၤနၢၤဒီးအီၣ်ဃီၣ်နၤ ဖဲပှၤတအိၣ်ဘၣ်အလီၢ်ခံန့ၣ်တဂ့ၤနီၤ. နဲတခီစ့ၢ်ကီး တူၢ်လိာ်ယတၢ်ဃ့ကညးကဆၢဒီတမ့ၢ်ဧါ. ဒီးဝံကျိၣ်မူန့ၣ် တဲဒၣ်တၢ်ဝံၤန့ၣ်ဒီး နီၢ်ဘီဂီၤဖီန့ၣ် တဲဝဲဒၣ်, ဝံကျိၣ်မူဧၢ, နစံးနကတိၤတၢ်သ့ၣ်တဖၣ်န့ၣ်ဒုး မ့ၢ်ယစံးဆၢဘၣ်နၤကသ့ဒ်လဲၣ်. ယစံးဆၢယဲတဘၣ်ဘၣ် နီတမံၤဘၣ်. ဒီးဖဲန့ၣ်န့ၣ် ဝံကျိၣ်မူန့ၣ် တဲကဒါဝဲဒၣ်, နီၢ်ဘီဂီၤဖီဧၢ, နစံးဆၢတဘၣ်ဘၣ်န့ၣ် နမ့ၢ်စးအဃိ နလီယၤတမ့ၢ်ဧါ. ယလီတၢ်တသ့ဘၣ်. ဘၣ်ဆၣ်ဒီးတၢ်လၢအအိၣ်လၢယသးပူၤတဖၣ်န့ၣ် ဒ်သိးဝံကျိၣ်မူသ့ၣ်ညါကသ့, မ့ၢ်ယကဘၣ်စံးဆၢကတိၤက့ၤဒ်လဲၣ်ဒ်လဲၣ်ဒီး ယတသ့ၣ်ညါဘၣ်. တဘၣ်မ့ၢ်စးလၢတဂ့ၤ, တဲစ့ၢ်ကီးလိၤလိၤန့ၣ် နတူၢ်လိာ်ယတၢ်အဲၣ်နၤကဆၢဒီလီၤတမ့ၢ်ဧါ. ဖဲန့ၣ်ဝံကျိၣ်မူန့ၣ်တဲကဒီး, ယသးခုဒိၣ်မးလၢနအဲၣ်ဘၣ်ယၤလံ, ဒီးနကသ့ၣ်ညါဘၣ်ဝဲသု. ဘၣ်ဆၣ်နာ်က့န့ၣ် မ့ၢ်လၢယအိၣ်ယံၤဒီးယမိၢ်ယပၢ်အဃိန့ၣ် ယသး ယဘၣ်ယိၣ်လၢအဝဲဒၣ် ယကိၣ်ယဂီၤလၢနတတီဒီးယၤဘၣ်. ဒီးနီၢ်ဖီဂီၤဘီဧၢ, ယမ့ၢ်ပိာ်ခွါတံၢ်နီၢ်တဂၤလီၤ. ယအိၣ်ဒီးယသူၣ်ယသ့ၣ်လီၤ. ယအၢၣ်လီၤအီလီၤယသးလၢ ယကမၤလၢပှဲၤ နတၢ်ဘၣ်သးထီဘိန့ၣ်လီၤ. ဒီးဝံကျိၣ်မူ ဒီးနီၢ်ဘီဂီၤဖီခံဂၤန့ၣ် အအဲၣ်လိာ်ကွံလိာ်သး, ဒီးကဲထီၣ်နီၢ်ဒီမါဝၤဝံၤန့ၣ် အိၣ်ဝဲဆိးဝဲတပူၤဃီ, ဒီးအပုၢ်ခူၣ်နီၣ်လ့အမါနီၢ်မ့ၢ်အ့န့ၣ်လီၤ. ဘၣ်တနံၤန့ၣ် နီၢ်ဘီဂီၤဖီဒီး တဲဘၣ်အဝၤဝံကျိၣ်မူလၢ အဲၣ်ဒိးလဲၤဘါဃိၣ်ကဲထံယိဒီး ဒီးအပုၢ်နီၢ်မ့ၢ်အ့လီၤ. မ့ၢ်အဝၤဝံကျိၣ်မူလဲၤဆှၢအီၤသတးဒီး ဝံကျိၣ်မူန့ၣ်တဲဘၣ်အပုၢ်, ဒ့ဖိခူၣ်နီၣ်လ့ဧၢ, စးထီၣ်ဖဲမုၢ်တနံၤအံၤဆူညါ ခီနွံသီတနံၤန့ၣ် ဟဲဖဲယသဝီခိၣ်ထီး လ့ကအိ အိၣ်ဝဲအလီၢ်န့ၣ် ဟဲခိးနီၢ်ဘီဂီၤဖီဒီး နီၢ်မ့ၢ်အ့တဘျီ, ဒ်သိးအဝဲသ့ၣ်ခံဂၤန့ၣ် အဝဲဒၣ်တလီၤဘှံးလီၤတီၤဘၣ်အသိးန့ၣ် ယကလဲၤဆှၢအဝဲသ့ၣ်လၢဟီၣ်ခိၣ်လၢ်လၢကျဲတခီလီၤ. တဲဒၣ်ဒ်န့ၣ်ဝံၤဒီး အဝဲဝံကျိၣ်မူန့ၣ် လိၣ်ထီၣ်အသးလၢ ဂုၢ်ဖးဒိၣ်ကလီၤဖးဒိၣ်တဘိ, ဒီးလဲၤနုာ်သကိးဝဲဆူလ့ကအိပူၤဒီး လဲၤဝဲဒၣ်န့ၣ်လီၤ. နီၢ်ဘီဂီၤဖီဒီးနီၢ်မုၢ်အ့ လဲၤတုၤဝဲဆူကဲးထံယိ အဝဲဃိၣ်န့ၣ်ဒီး, ဒီးဘူးထီၣ်ဘူၣ်ထီၣ်ဘါထီၣ်ဝဲဝံၤ ဟးထီၣ်ကွၢ်ကီဒၣ်ယဲၢ်ခီယဲၢ်ခီ, ကွၢ်ဒၣ်တမံၤတမံၤတမံၤ, ဝၤတရံးတၢ်လီၢ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ်ဒီပုၢ်ဝဲၢ်မုၣ်ခံဂၤန့ၣ် သူၣ်ဖှံသးဖှံဝဲဒိၣ်ဒိၣ်ကလဲာ်, တုၤလၢကက့ၤကဒါက့ၤအဆၢကတီၢ်လီၤ. တချုးက့ၤဘၣ်န့ၣ်ဒီး အဝဲဒၣ်နီၢ်ဘီဂီၤဖီန့ၣ် တဲဘၣ်အပုၢ်နီၢ်မုၢ်အ့န့ၣ်, ဒ့မုၣ်ဧၢ, ယအဲၣ်ဒိးဒုးနဲၣ်ဖျါထီၣ်ယတၢ်သ့တၢ်ဘၣ်လၢ အဝဲသ့ၣ်ဒီပုၢ်ဝဲၢ်ခံဂၤအမဲာ်ညါလီၤ. ပကက့ၤကူသိးပဝဲတၢ်ကူတၢ်သိးတမံၤဃီ ဒ်သိးသိးတဘီမၢ်. ဒီးနီၢ်မုၢ်အ့ဒီးအၢၣ်လီၤဝဲန့ၣ်, အၢဒီး ပက့ၤကူထီၣ်သိးထီၣ်ဝဲနံၣ်ဒီးဆ့န့ၣ် တမံၤဃီဝံၤန့ၣ်, ဒီးက့ၤကဒီးဝဲဒီး ဝံကျိၣ်မူလၢဟါခိၣ်လၢ်ကျဲန့ၣ်လီၤ. နွံသီပှဲၤထီၣ်ဒီး ဖဲဒ်အဝဲဝံကျိၣ်မူန့ၣ် တဲတ့ၢ်ဝဲ အဝဲအဒ့ဖိခိၣ်နီၢ်လ့ လၢမၢလဲၤအိၣ်ခိးလၢလ့ကပၤန့ၣ်ဒီး လ့ကိးပူၤန့ၣ် အဝဲသ့ၣ် ဖဲန့ၣ်ဒီး ခိၣ်နီၢ်လ့န့ၣ် လဲၤအိၣ်ခိးအဝဲသ့ၣ်အခိၣ်ဖဲလ့ကိးပူၤ အိၣ်တၢ်လီၢ်န့ၣ်လီၤ. ထံၣ်ဘၣ်ဝဲလၢဒီပုၢ်ဝဲၢ်မုၣ်ခံဂၤန့ၣ် ဟဲက့ၤတုၤဝဲဒီး ကူသိးဝဲအတၢ်ကူတၢ်သိးဒ်သိးသိးတမံၤဃီအဃိန့ၣ် ပှၤခိၣ်နီၢ်လ့န့ၣ် ခွဲးဆါဝဲတဘၣ်ဘၣ်ဒီး, ဒီးဃ့လၢာ်ဝဲတုၤဒၣ်လဲာ်နီၢ်ဘီဂီၤဖီဧါ, မ့မ့ၢ်တခီန့ၣ် နီၢ်မုၢ်အ့ဧါန့ၣ် ပှၤနီၤဖးဝဲတဘၣ်လၢၤဘၣ်ဒီး, အဃိန့ၣ် ဖီၣ်ထီၣ်ဝဲအစု ဒီးထုးထီၣ်ဝဲအဆိကတၢၢ်တဂၤန့ၣ် မ့ၢ်ဝဲနီၢ်ဘီဂီၤဖီ, ဘၣ်ဆၣ်သနာ်က့န့ၣ် တဘၣ်သူၣ်ဘၣ်သးဘၣ် လၢအမ့ၢ်ဝဲဒၣ်နီၢ်ဘီဂီၤဖီန့ၣ်ဘၣ်ဒီး, ဒီးက့ၤဝဲဆူအဟံၣ်န့ၣ်လီၤ. ဒီးနီၢ်ဘီဂီၤဖီန့ၣ် တဲဘၣ်အဝၤဝံကျိၣ်မူလၢ အၢ နပုၢ် အဝဲဒၣ်ခိၣ်နီၢ်လ့န့ၣ် တမ့ၢ်ပှၤလၢအသူၣ်အသးတီဘၣ်. ပဟဲက့ၤတုၤပဝဲဖဲလ့ကိးပူၤအခါန့ၣ် အဝဲတထုးထီၣ်ဆိအမါဘၣ်. ဒီးနီၢ်မုၢ်အ့န့ၣ် အမါနီၢ်မုၢ်အ့ဘၣ်, အဝဲဖီၣ်ထီၣ်ယစုဒီး ထုးထီၣ်ဆိယၤဝံၤမး, ဖီၣ်ထီၣ်အဝဲအမါလၢခံန့ၣ်လီၤ. အဃိန့ၣ် အဃိသတးန့ၣ် တၢ်ဝဲအံၤဒုး ယတဘၣ်သူၣ်ဘၣ်သး တၢ်သူၣ်ဘျၢသးဘျၢတအိၣ်ဝဲဘၣ်. ဘၣ်ထဲန့ၣ်တဘျီန့ၣ် ဝံကျိၣ်မူန့ၣ် နၢ်ဟူအမါ နီၢ်ဘီဂီၤဖီ တုာ်ဒၣ်တဲဘၣ်အီၤ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး ပှၤထဲန့ၣ် ဝံကျိၣ်မူန့ၣ် တဆိကမိၣ်ဆိကမးတၢ်ဘၣ်. ဒီးဖဲန့ၣ်တဘျီဃီန့ၣ် အဝဲလဲၤဝဲဒၣ်ဆူအပုၢ်ခိၣ်နီၢ်လ့အအိၣ်န့ၣ်လီၤ. ဒီးအဝဲလဲၤတုၤဝဲလၢခိၣ်နီၢ်လ့အအိၣ်တဘျီန့ၣ် ဒီးတဲဝဲဒၣ် တဲဝဲတဲဆူၣ်တၢ်ဒီး တဲဆူၣ်ဝဲဒၣ်အဃိန့ၣ် တဲဝဲဒၣ်လၢ ကဒုးတဖှံဆီ ဒ်သိးအဝဲၢ်ဝံကျိၣ်မူအသးကမံအသိးန့ၣ်ဒုး တအဲၣ်ဒိးဒုးတဖှံဆီဘၣ်. ခိၣ်နီၢ်လ့န့ၣ် သနာ်က့န့ၣ် ပျၢ်လီၤဝဲအဆီဖါဆံးဆံးကိာ်ဖိတဘ့ၣ် ဒီးဒုးတဖှံဝဲအဃိန့ၣ် အဆီဖါဖိဃၣ်ကွံာ်ဆူဝဲဒၣ် ဒီးတၢ်ဂ့ၢ်လိာ်ဘှီလိာ် ကဲထီၣ်ဝဲဆူညါ ဆူညါလီၤ. ဒီးခိၣ်နီၢ်လ့န့ၣ် သ့ၣ်ညါဝဲလၢ အဝဲၢ်ဃုအတၢ်ကမၣ်ဒီး တအိၣ် အဝဲတခီၣ်ဆၢအဝဲၢ်ဘၣ်, တအိၣ်ဆူၣ်မဲာ်ဒီးအဝဲၢ်ဘၣ်, ဟးဆှဲးဝဲဖးယံၤဒီး အဝဲဟးဆှဲးဝဲသနာ်က့န့ၣ် အဝဲၢ်လၢအမ့ၢ်ဝံကျိၣ်မူန့ၣ် တခီန့ၣ် ဃုဝဲအပုၢ်အတၢ်ကမၣ်ထီဘိလီၤ. လၢတၢ်န့ၣ်အဃိန့ၣ်ဒီး ဘၣ်တနံၤန့ၣ် ခိၣ်နီၢ်လ့န့ၣ် လဲၤဝဲဒၣ်ဆူထံကျိဖိတဘိဒီး လၢကွံတကွံအကပၤန့ၣ် ဒီးဘျၣ်ဝဲဆှါဃဲ ဃဲဃဲဃဲ ဖဲတပူၤတလိၣ်အကဒုဖီလာ်န့ၣ် လၢတၢ် အဝဲဒၣ် လၢတၢ်တဆိကမိၣ်ဆိကမးအပူၤန့ၣ် ဝံကျိၣ်မူန့ၣ် ဟဲပၢၢ်ထီၣ်တတိၢ်ကလာ်ဒီး တဲဘၣ်ဝဲအပုၢ်န့ၣ် ဘၣ်မနုၤလၢနဟဲဖဲအံၤလဲၣ်. ကွံဝဲအံၤန့ၣ် မ့ၢ်ယတၢ်လီၤ. ယဟဲအိၣ်ဘှံးဒီး အိၣ်ကသုၣ်ကသီအလီၢ်ဖဲန့ၣ် မ့ၢ်နတသ့ၣ်ညါဘၣ်ဧါ. ခဲအံၤဒုး နကဘၣ်ကနိလိာ်သးဒီးယၤလီၤ. အၢ ကၠီဧၢ, ယတအဲၣ်ဒိးကနိလိာ်သးဒီးနၤဘၣ်. ယကနိနၤနာ်က့န့ၣ်တနုာ်ဘၣ်. ပျဲယက့ၤတက့ၢ်မး. ခိၣ်နီၢ်လ့န့ၣ် တဲဖဲလဲၣ်တဲဒီး အဝဲၢ်ဝံကျိၣ်မူန့ၣ် တကနၣ်ဘၣ်. ဒီးအဲၣ်ဒိးဝဲလၢကနိဝဲဒၣ်လီၤ. တုၤန့ၣ်တက့ၢ်န့ၣ်ဒီး ထဲန့ၣ်တဘျီန့ၣ် ခိၣ်နီၢ်လ့န့ၣ်မၤတဘၣ်, ဒီးအဝဲဒၣ်အၢၣ်လီၤဝဲလၢအကကနိဝဲဒီး ပှၢ်ထဲန့ၣ်တဘျီန့ၣ် ဝံကျိၣ်မူန့ၣ် ပှၢ်သူၣ်ခုသးခုဝဲ, ဒီးတဲဘၣ်အပုၢ်န့ၣ်, တၢ်ကနိလိာ်သးတဘျီဒီး ပကဘၣ်တၢ်လိာ်သးလီၤ. နမ့ၢ်နုာ်ယၤဒီး ဟံးန့ၢ်ယမါ, ယမ့ၢ်နုာ်နၤဒီး ယကဟံးန့ၢ်နမါ, နတူၢ်လိာ်ဧါ. ဒီးခိၣ်နူာ်လ့န့ၣ်ဒီး ဘၣ်ယိၣ်ဝဲလၢ အဝဲၢ်ကဟံးန့ၢ်အမါန့ၣ်, ဒီးအဝဲဒၣ်ကနိဝဲလၢလၢၢ်ဂံၢ်လၢၢ်ဘါအဃိန့ၣ်, အဝဲၢ်န့ၣ် ဝံကျိၣ်မူန့ၣ် သ့ၣ်ညါဝဲလၢအကနိအပုၢ်တနုာ်ဘၣ်, ဒီးအဝဲလိၣ်ကဲထီၣ်က့ၤအသးလၢဂုၢ်ကလီၤဖးဒိၣ်တဘိ ဘျီဒုန့ၣ် အပုၢ် အဝဲခိၣ်နူာ်လ့န့ၣ်တနုာ်လၢၤအဝဲဘၣ်, အတနုာ်အကၠီလၢၤဘၣ်. ဒီးတၢ်တဲဝဲလၢ အဟဲ တၢ်ဟဲကဲထီၣ်အသးအဂ့ၢ်အကျိၤတဖၣ်န့ၣ်ဒုး ခိၣ်နူာ်လ့န့ၣ် အတတဲ ဒီးအတဒုးသ့ၣ်ညါအမါနီၢ်မ့ၢ်အ့ဘၣ်. ဒီးအဝဲကီၢ်ဒိၣ်မးလၢအဂီၢ်လီၤ လၢကတဲပၠးဝဲန့ၣ်, လၢအဝဲ လၢအဝဲၢ်ဝံကျိၣ်မူတခီဒီး ဘၣ်ပျံၤကဒီးဝဲတခီခီ, မၤဝဲတသ့ဘၣ်. ဒီးကူၣ်ထီၣ်ဝဲ ကူၣ်ထီၣ်ဝဲလၢအကဟးဖးကွံာ်ဝဲဒီးအဟံၣ်န့ၣ်လီၤ. ဒီးဖဲတချုးလဲၤဒံးဘၣ်န့ၣ် တဲဘၣ်အမါန့ၣ်, ဒ့မုၣ်ဧၢ ယတချုးတဒါဘၣ်. တၢ်ဖဲခုးဖဲသံၣ်ဒီး ဆၢကတီၢ်ဒီး ဟဲတုၤအိၣ်လံ, ဒီးကၠီကလဲၤဆါတၢ်ပှ့ၤတၢ်လၢတၢ်လီၢ်အဂၤတတီၤနီၤ. ဖဲယလဲၤတၢ်အခါန့ၣ် အိၣ်ဒၣ်နဲလၢဟံၣ်ပူၤ, ဒီးတဘၣ်လဲၤဆူထံကျိပူၤတဂ့ၤ, ဒီးတဘၣ်စံၣ်လီၤဆူဟံၣ်ဖီလာ်တဂ့ၤအီၤ. နမ့ၢ်ဒုးအီၣ်ထီၣ်အဆၣ်ဒီး လူလီၤဖဲတၢ်ပူၤတပူၤဖဲယမၤပၢ်ဃာ်န့ၣ်, ဒီးလၢအဆၣ်ကျိၤပူၤန့ၣ်မး, ဒီးဟုသးလၢနကဖီအီၣ်အဂီၢ်သနာ်က့န့ၣ် ယပၢ်လၢလၢပှဲၤပှဲၤလံ. ပှၤတၢ်တဲဝဲလၢခိၣ်နီၣ်လ့ဒီး တချုးလၢလဲၤတၢ်က့ၤဒၣ်ဘၣ်န့ၣ်ဒီး အမၤပၢ်န့ၢ်ဝဲအမါန့ၣ် အတထံဖိနိဖိ, ဒီးဒုးပၢ်န့ၢ်ဝဲပှဲၤပှဲၤလၢလၢလီၢ်လီၢ်ဒီး, ဒီးအဝဲသ့ၣ်မုၢ်ဒ့ဝၣ်မုၢ်ဒ့, ဒီးဟုသးသ့ၣ်တဖၣ်န့ၣ် အဝဲမၤပၢ်န့ၢ်ဝဲလၢလၢပှဲၤပှဲၤခဲလၢာ်ခဲဆ့လီၤ. ဒီးဖဲအတၢ်တဲဒၣ်ဒီးအမါဝံၤဒီးအခါန့ၣ်ဒီး နီၢ်မုၢ်အ့န့ၣ်ဒီး ဒီးခိၣ်နီၣ်လ့န့ၣ် ဝံထီၣ်ဝဲအထၢၣ်ဖးဒိၣ်တဖျၢၣ်ဒီးလဲၤတၢ်လီၤ. တၢ်တဲဝဲလဲၤတၢ်န့ၣ် ဒီးဘၣ်တနံၤန့ၣ် နီၢ်မုၢ်အ့န့ၣ် အဝဲန့ၣ်ဆူအဘုအသ့ၣ်ဘူးအဘုဧါ, ဒီးမၤတၢ်တမံၤမံၤ အဘုၣ်လီၤထီၣ်ဆၣ်ဒီး အဝဲဘုၣ်လီၤထီၣ်ဆၣ်အခါန့ၣ် ခွံထီၣ်ဒီးအခိၣ်တခီခီဒီး ဒီးတၢ်တဲဝဲခွံအခိၣ်န့ၣ် အစုတပျၢ်ဝဲန့ၣ် ဒီးအသံၣ်တဘ့ၣ်န့ၣ် လီၤတဲာ်လၢထီကပူၤန့ၣ် ဖဲန့ၣ် လီၤတဲာ်လၢထီကပူၤဒီးထီတဒုန့ၣ် အတၢ်ဃ့ၢ်ထီၣ်ဝဲ အဖုးဘျီဒု အဃ့ၢ်ထီၣ်ဝဲလၢကရၢကရိန့ၣ် ဒီးတိၢ်နီၣ်ဝဲဒီးဂုၢ်ကလီၤတဘျီဃီန့ၣ် တဲဒၣ်ကလီၤတဘိန့ၣ် ဘံဃာ်ဝဲထီတဒုန့ၣ် ဒီးနီၢ်မုၢ်အ့န့ၣ် ကိးက့ၤအထီသနာ်က့န့ၣ် ခီဖျိလၢဂုၢ်ဝဲန့ၣ် ဘံဃာ်ဝဲလံအထီလံဧါ. အဃိန့ၣ် ကိးဝဲအထီတဒုန့ၣ် တန့ၢ်ဘၣ်. ဂုာ်ကျဲးစၢးဝဲကိးဝဲနာ်က့ထီန့ၣ် တဟဲဘၣ်. ဒီးပှၤဂုၤပှၤဂၤသ့ၣ်တဖၣ်န့ၣ် ဂုာ်ကျဲးစၢးဝဲ လၢကကိးက့ၤဝဲအထီန့ၣ်ဒီး ပှၤလၢအိၣ်ဘူးအိၣ်တ့ၢ်သ့ၣ်တဖၣ်န့ၣ် ဒီး အဝဲဒၣ်ဒိစၢၤဝဲဒၣ်လၢ တပံတပံတပံလၢခီလၢဆၢၣ်သ့ၣ်မတၤသ့ၣ်န့ၣ်ဒီး ပှၤထီဒုန့ၣ် ဂုၢ်တပျၢ်ထီတဒုန့ၣ် နီတစဲးဘၣ်ဒီးတဲဝဲ ပှၤဖဲန့ၣ်ဒီး နီၢ်မုၢ်အ့န့ၣ် မၤတဘၣ်ဘၣ်. ပှၤဖဲန့ၣ် နီၢ်မုၢ်အ့န့ၣ်ဒီး အသူၣ်ဒိၣ်သးဖျိးဝဲဒီး စံၣ်လီၤဝဲ စံၣ်လီၤဒိဝဲတီၢ်ဝဲ ဒီးဂုၢ်တဘိန့ၣ်ဒီး ဂုၢ်တဘိန့ၣ် ပျၢ်ဝံၤထီၣ်ဒီး ဖီၣ်ဘံက့ၤဝဲလၢနီၢ်မုၢ်အ့ ဒီး ဖဲန့ၣ်က့ၤကၠီၣ်ဝဲဒၣ်နီၢ်မုၢ်အ့ ဆူဂုၢ်အတၢ်လီၢ်ဖဲလ့ကအိပူၤန့ၣ်လီၤ. ဒီးပှၤသဝီဖိတဖၣ်န့ၣ် ဒ်သိးဒီးနီၢ်မုၢ်အ့ ကပူၤဖျဲးဝဲအဂီၢ်န့ၣ် ပှၤကျဲးစၢးဃုဝဲကျဲအဘိဘိဒီး တဘိန့ၣ်ဒီး ဘၣ်ဆၣ်သနာ်က့န့ၣ် အတကဲထီၣ်လိၣ်ထီၣ်ဝဲဘၣ် နီတပူၤပူၤဘၣ်တဲဒၣ်. အဃိန့ၣ် ဃုဝဲပှၤလၢအကလဲၤဃုကိးက့ၤခိၣ်နီၣ်လ့ ဘၣ်ဆၣ်သနာ်က့န့ၣ် မတဂၤမး လဲၤကိးဝဲတဘၣ်ဘၣ်. လၢခံကတၢၢ်န့ၣ် တဲဒၣ်မၢလီၤဝဲဒၣ်ထိလွံၢ်တဘ့ၣ် လၢခိၣ်နီၣ်လ့ဒီးနီၢ်မုၢ်အ့ဘုၣ်တ့ၢ်ဃာ်ဝဲန့ၣ်ဒီး ဒ်သိးကလဲၤတဲဘၣ်ခိၣ်နီၣ်လ့ တၢ်ကစီၣ်လၢအချ့န့ၣ်လီၤ. ဒီးထိလွံၢ်ဖိတဘ့ၣ်န့ၣ် ယူၤထီၣ်ဝဲ ဒီးလဲၤဃုဝဲအကစၢ်ခိၣ်နီၣ်လ့န့ၣ်လီၤ. တသ့ၣ်ညါဝဲလၢအကစၢ်လဲၤတၢ်လၢကျဲအဃိန့ၣ် ယိၤဝ့ၤဝီၤဝဲသကုၤဆးဒးတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ထံၣ်ပှၤလဲၤတၢ်က့ၤတၢ်န့ၣ်ဒီး ပှ့ၤထီၣ်ဝဲဒၣ် တကူတြူဂီၤ ကြူကြူ တကူတြူဂီၤ ကြူကြူ ဘီကီၢ်ကူဂီၤကူ န့ၣ်လီၤ. ပှ့ၤထီၣ်ဝဲယါန့ၣ်ဒီး ပှ့ၤထီၣ်ဝဲဒၣ် တကူတြူဂီၤ ကြူကြူ ဘီကီၢ်ကူဂီၤ ကူကူ ကလီၤဘံသံနီၢ်မ့ၢ်အ့ ဟီက့ၤချ့ချ့ခူလီၤလံ. ပှၢ်ဝဲမၤဝဲထါယါန့ၣ် ဒီပုၢ်ဒီဝဲၢ်ဒီး ယမၤတဘၣ်ဘၣ်နီၤ, အဃိန့ၣ် ဝံသးစူၤနီၤ, ပှၤယမၤဘၣ်ယမၤဆၢဝဲဒီး နံၤဝဲယၤတဂ့ၤနီၤ. ဒီးခိၣ်နီၢ်လ့န့ၣ် နၢ်ဟူဝဲထိၣ်လွံၢ်တဘ့ၣ်န့ၣ် ပှ့ၤထီၣ်ဝဲလၢ အကလုၢ်ဖိ လီၤသယုၢ်သညိ ပှၢ်တၢ်သယုၢ်သညိဘၣ်အီၤလံနီၤ. အဃိန့ၣ် ဆိကမိၣ်ထီၣ်ဝဲလၢအသးပူၤဒီး ထိၣ်လွံၢ်ဖိတဘ့ၣ်ဒီး ပှ့ၤထီၣ်ဝဲအကလုၢ်ဖိသယုၢ်သညိ ဘၣ်ယၤနၤမးလဲၣ်. လီၤဂာ်မးဒ်သိးယထိၣ်လွံၢ်ဖိလၢယဘုၣ်ဃာ်လၢယဟံၣ်တဘ့ၣ်န့ၣ်လီၤမး. ဒီးဖဲန့ၣ်တဘျီန့ၣ်နီၤ, ခိၣ်နီၢ်လ့န့ၣ် ကနၣ်ကဒီးဝဲထိၣ်လွံၢ်တဘ့ၣ်န့ၣ် ပှ့ၤထီၣ်ဝဲဒီးသ့ၣ်ညါဝဲတဘျီဃီလၢအမ့ၢ်ဝဲဒၣ် အထိၣ်လွံၢ်လၢအဘုၣ်ဃာ်ဝဲလၢအဟံၣ်န့ၣ်လီၤ. ဒီးခိၣ်နီၢ်လ့န့ၣ် သ့ၣ်ညါလၢတၢ်ကဲထီၣ်အသး တမံၤမံၤလံအဃိန့ၣ် က့ၤကဒါက့ၤဝဲဆူအဟံၣ်ချ့သဒံးန့ၣ်လီၤ. ဒီးတၢ်တဲဝဲလၢအက့ၤကဒါက့ၤဝဲတုၤဝဲလၢအဟံၣ်န့ၣ်ဒီး သ့ၣ်ညါဝဲလၢ အဝဲၢ်ဂုၢ်ကလီၤန့ၣ်ဒီး ဝံကျိၣ်မူန့ၣ် မၤကီမၤခဲအီၤလံ. လဲၤဝဲဆူလၢၢ်ကအိ အိၣ်ဝဲအလီၢ်န့ၣ်ဒီး ဟံးန့ၢ်ဝဲမုၢ်အတၢ်ကပီၤဒီး ဆဲးဝဲဆူလ့ကအိပူၤန့ၣ်လီၤ. ဒီးတုၤဝံကျိၣ်မူန့ၣ် ထံၣ်ဘၣ်မုၢ်အတၢ်ကပီၤဒီး သ့ၣ်ညါဝဲတဘျီဃီလၢအပုၢ်ခိၣ်နီၢ်လ့န့ၣ် ဟဲက့ၤလူၤက့ၤအမါနီၢ်မ့ၢ်အ့လံ. ထဲန့ၣ်တဘျီန့ၣ်ဒီး ဟဲကၠိၣ်ထီၣ်ဝဲအပုၢ်လၢလ့ကအိပူၤ, ဒီးခိၣ်နီၢ်လ့ဧၢ, နမ့ၢ်အဲၣ်ဒိးဟံးန့ၢ်က့ၤနမါနီၢ်မ့ၢ်အ့န့ၣ် လူလီၤနကိာ်ဘိအသွံၣ် ဖဲယအိၣ်တၢ်လီၢ်လ့ကအိပူၤအံၤတက့ၢ်. ဒီးယကပျၢ်က့ၤခိၣ်နီၢ်အဝဲနီၢ်မ့ၢ်အ့လီၤ. ဒီးခိၣ်နီၢ်လ့န့ၣ် နၢ်ဟူဝဲအဝဲၢ်အတၢ်ကတိၤတဘျီဃီန့ၣ်ဒီး တၢ်တဲလၢဝံကျိၣ်မူန့ၣ် ဃ့ထီၣ်ဝဲဒၣ်အပုၢ် အဝဲခိၣ်နီၢ်လ့အကိာ်ဘိအသွံၣ်လီၤ. ဖဲန့ၣ်န့ၣ် ခိၣ်နီၢ်လ့န့ၣ် အတကူးလီၤအကိာ်ဘိအသွံၣ်ဘၣ် တဲဝဲ, အဝဲကူးလီၤဝဲလၢထွံၣ်အကိာ်ဘိအသွံၣ်. ဖဲန့ၣ်အခါန့ၣ် အဝဲလဲၤလူလီၤဝဲလၢဂုၢ်ကလီၤလၢအဝဲၢ်ဝံကျိၣ်မူတဂၤန့ၣ် အကိာ်ပူၤန့ၣ် အပူၤန့ၣ်, ဒီးဖဲန့ၣ် ဝံကျိၣ်မူန့ၣ် သီၣ်ထီၣ်ဝဲဒၣ်န့ၣ်, ခိၣ်နီၢ်လ့ဧၢ, သွံၣ်လၢနလူလီၤတဖၣ်န့ၣ်ဒုး တမ့ၢ်နကိာ်ဘိအသွံၣ်ပှၤကညီအသွံၣ်ဘၣ်. ယပျၢ်က့ၤနမါဒုးတသ့ဒံးဘၣ်. ပှၢ်ဖဲန့ၣ်ဒီး တၢ်ကီတၢ်ခဲဒုး ဘၣ်ခိၣ်နီၢ်လ့လံ, ဘၣ်ဝဲဒၣ်ဒိၣ်ဒိၣ်ကလဲာ်လီၤဒီး မ့ၢ်လၢအအဲၣ်ဘၣ်အမါအဃိန့ၣ် အဝဲကူၣ်ထီၣ်ဝဲလၢအကဆဲးသွံၣ်ထီၣ်အစုဒုၣ် ဒီးဒုးလီၤဝဲအသွံၣ်န့ၣ်ဆူဂုၢ်ကလီၤအပူၤကဒီးလီၤ. ဒီးတၢ်တဲကဒီးလၢ သွံၣ်လၢနလူလီၤဝဲန့ၣ် မ့ၢ်ဝဲဒၣ် ပှၤကညီအသွံၣ်လီၤသနာ်က့န့ၣ် တမ့ၢ်ဝဲဒၣ်နနီၢ်ကစၢ်အကိာ်ဘိအသွံၣ်ဘၣ်. နမ့ၢ်လူလီၤလၢနကိာ်ဘိအသွံၣ်မးဒီး ယကပျၢ်က့ၤနမါလီၤ. ပှၢ်ထဲန့ၣ်တဘျီန့ၣ်ဒီး ပှၢ်ထဲခိၣ်နီၢ်လ့နၢ်ဟူအဝဲၢ်တၢ်ကတိၤန့ၣ်ဒီး မၤဝဲတသ့မၤဝဲတဘၣ်လၢၤဝဲဘၣ်ဒီး ဒီးဖဲန့ၣ်ဒီး ခိၣ်နီၢ်လ့န့ၣ် တၢ်ကူၣ်တၢ်ဆးဒုးလၢာ်လံဒီး ခီဖျိလၢအအဲၣ်ဘၣ်အမါနီၢ်မ့ၢ်အ့အဃိန့ၣ်ဒီး လၢခံကတၢၢ်န့ၣ် အဝဲဒၣ်ကူးလီၤဝဲအနီၢ်ကစၢ်အကိာ်ဘိ ဒီးအဝဲဒၣ်လူလီၤဝဲဒၣ်အသွံၣ်န့ၣ်ဆူဂုၢ်အပူၤန့ၣ်ဒီး ဒီးတၢ်သွံၣ်န့ၣ်လီၤဝဲဒၣ်လၢဂုၢ်တဘိန့ၣ် အပူၤဘျီန့ၣ် အဝဲၢ်ဂုၢ်ကလီၤဝံကျိၣ်မူန့ၣ် ပျၢ်က့ၤဝဲဒၣ်အမါနီၢ်မ့ၢ်အ့ ဒီးဟဲက့ၤထီၣ်က့ၤဝဲလၢလ့ကအိပူၤန့ၣ်လီၤ. ဒီးတၢ်တဲဝဲဒၣ်လၢနီၢ်မ့ၢ်အ့န့ၣ် ထံၣ်ဘၣ်ဝဲအဝၤခိၣ်နီၢ်လ့ လီၤဃံၤသံဝဲဖဲန့ၣ်ဒီး ဂုၢ်အပူၤခိၣ်ထီန့ၣ် ဒီးဖီၣ်ဃုထီၣ်ဝဲအဝၤဒီးဟီၣ်ဝဲယုာ်ဝဲ အမဲာ်ထံန့ၣ်လီၤဝဲဒၣ်ဖျုဖျုန့ၣ်လီၤ. ဟီၣ်ဝဲတခီခီ တဲတၢ်တခီခီ, ဝဲၢ်ဖိခိၣ်နီၢ်လ့ဧၢ, ယသ့ၣ်ညါမးလံလၢနတၢ်အဲၣ်တၢ်ကွံလၢ လၢပှဲၤဝဲလၢ ဒ့မုၣ်အဖီခိၣ် ဒုၣ်ဒါလဲၣ်နတူၢ်သံနသးလံ. မ့ၢ်လၢဒ့မုၣ်တကနၣ်ဝဲၢ်ဖိအတၢ်မၤလိာ်ထွဲ တၢ်လၢတဘၣ်စံၣ်လီၤဆူဟံၣ်ဖီလာ်တဂ့ၤန့ၣ်ဒီး ဒ့မုၣ်စံၣ်လီၤကမၣ်ဘၣ်အဃိ တၢ်ကဲထီၣ်တ့ၢ်လံအသးလံ. ပျဲဟီၣ်ဘၣ်ဒ့မုၣ်တဘီ, ဟု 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 ဟု, ဟီၣ်ဝဲဒီး ဟီၣ်ဝဲ ဟီၣ် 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 ဟီၣ်ဝဲ ပျဲဟီၣ်ဝံၤဒီး က့ၤကၠီၣ်ဝဲဒၣ်ခိၣ်နီၢ်လ့အကၠိၣ်န့ၣ်ဆူအဟံၣ်ဒီး ပှၤသဝီဖိသ့ၣ်တဖၣ်လီၤ. ဒ်ပှၤကညီဖိအမုၢ်အဃ့ ဒီးအသ့ၣ်အလုၢ်အလၢ်အိၣ်ဝဲအသိးန့ၣ်ဒီး မုၣ်ကနီၤဖိသၣ်ခွါတဖၣ်န့ၣ် ဟဲသကိးဝဲဘျုးဘျုးဘျုးလၢနီၢ်မ့ၢ်အ့အဟံၣ်န့ၣ် ဒီးဖံးသကိးမၤသကိးဝဲ တၢ်ဃူဃူဖိးဖိး ဒီးအိၣ်ဝဲစ့ၢ်ကီးဒီး မုၣ်ကနီၤဖိသၣ်ခွါ, တၢ်မၤလုၢ်အုၣ်ထါ, တၢ်စံကျံ, တၢ်ထီၣ်ပျၢ်ကနဲ, တၢ်ထီၣ်သ့ၣ်သၣ်ဒီး လုၢ်လၢ်သ့ၣ်တဖၣ်န့ၣ်လီၤ. သဲသီပှဲၤထီၣ်ဒီး တဲဒၣ်ခိၣ်နီၣ်လ့အကၠိၣ်ကဘၣ်တၢ်ဒွဲၣ် ကၠီကွံာ်လၢမ့ၣ်အူန့ၣ်လီၤ. တချုးလၢပှၤဒွဲၣ်ထီၣ်ဒံးမ့ၣ်အူဒံးဘၣ်န့ၣ်ဒီး ပၢၢ်ဝဲဒၣ်ထံသပၢၤ ဒီးသိသပၢၤဖဲအယံၤ, ဖဲတယံၤတဘူးဒီးတၢ်သံအကၠိၣ်န့ၣ်ဒီး, ဒီးဖဲန့ၣ်မ့ၢ် တၢ်တဲဝဲဒၣ်ပှၤပၢၢ်ဝဲဒၣ်ထံသပၢၤ အဝဲဒၣ်သိသပၢၤန့ၣ် ခီဖျိလၢ ယဲသိးဒီးပှၤဒွဲၣ်ထီၣ်မ့ၣ်အူန့ၣ်ဒီး မ့ၣ်အူန့ၣ် မ့ၢ်အါထီၣ်ဒီးပှၤကလူစၢၤလီၤလၢထံ, မ့ၣ်အူမ့ၢ်စၢၤလီၤန့ၣ် ပှၤကလူက့ၤထီၣ်အါထီၣ်ဝဲဒၣ်လၢသိလီၤမး. ဒီးနီၢ်မ့ၢ်အ့န့ၣ် ကွၢ်ဝဲအဝၤခိၣ်နီၣ်လ့အကၠိၣ်လၢ တၢ်သူၣ်တမုာ်သးတမုာ်အပူၤဒီး ဆိကမိၣ်ထီၣ်ဝဲလၢအသးပူၤန့ၣ်, ယဲစ့ၢ်ကီးဒီး ယတအဲၣ်ဒိးအိၣ်မူလၢၤဘၣ်, ဟီၣ်ခိၣ်ချၢအံၤလၢၤဘၣ်. သံမ့ၢ်ဂ့ၤ မူမ့ၢ်ဂ့ၤဒီး ပှၤသံန့ၣ်ကဂ့ၤဒိၣ်န့ၢ် အဝဲမူန့ၣ်လီၤ. ဒီးဖဲန့ၣ် အဝဲဘၣ်ဂုာ်ဘၣ်ကျၢၤဝဲအတၢ်ဆိကမိၣ်န့ၣ်, ဖဲန့ၣ်ဒီး အဝဲဒၣ် နီၢ်မ့ၢ်အ့န့ၣ် ဆီတလဲကွံာ်ထံသပၢၤဒီးသိသပၢၤဒီး ဖဲပှၤအဂၤသ့ၣ်တဖၣ်န့ၣ် တထံၣ်ဘၣ်အဆၢကတီၢ်န့ၣ်, ဒီးခိၣ်နီၣ်လ့န့ၣ် အဝဲ အဝဲၢ်ဝံကျိၣ်မူစ့ၢ်ကီးန့ၣ် ကိးထီၣ်ဝဲအမါ နီၢ်ဘီဂီၤဖီဒီးတဲဝဲ, တနၤညါအံၤ သီတနၤကျၢၤယမံယဲတန့ၢ် နီတစဲးဘၣ်. အၢ မ့ၢ်နမၤကမၣ်ဘၣ်နပုၢ်ခိၣ်နီၣ်လ့တမံၤမံၤဧါ. ဒီးမ့မ့ၢ်လၢကလီၤဖးဒိၣ်လၢအမ့ၢ်ဝဲဒၣ်ဝံကျိၣ်မူန့ၣ်ဒီး ကွၢ်ကဒါက့ၤအမါနီၢ်ဘီဂီၤဖီန့ၣ်, ဒီးလ့ၣ်ထီၣ်ဝဲဒၣ်အထးခိၣ်ဒီးအပျ့ၤဝံၤဘျီဒီး တဲဘၣ်ဝဲအမါန့ၣ်, ယအီၣ်ယပုၢ်ခိၣ်နီၣ်လ့အကိာ်ဘိအသွံၣ်ဝံၤလံ. အဝဲန့ၣ်သံတဒါကွံာ်ယၤလံ. ခဲအံၤ ယနီၣ်ဘၣ်အီၤဒိၣ်မး. ပှၢ်, ယအိၣ်တသ့တဘၣ်လၢၤဘၣ်. ယကဘၣ်မၤဂ့ၤဒ်လဲၣ်ဒီး, ယအဲၣ်ဒိးလဲၤထံၣ်ဘၣ်အီၤတထံၣ်ဒီး, ပှၢ်ထဲန့ၣ်ဘျီန့ၣ်ဒီး အဝဲဒၣ် အဝဲဝံကျိၣ်မူအမါန့ၣ်တဲဝဲအဝၤန့ၣ်, တၢ်တဲလၢယတဲတ့ၢ်လံဒီးလၢယၤသ့ၣ်တဖၣ်န့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကမ့ၢ်လီၤတံၢ်ဧါ, တမ့ၢ်လီၤတံၢ်ဧါ န့ၣ်ဒုးတသ့ၣ်ညါဘၣ်. တဲဝဲဒၣ်, မ့ၢ်လၢနပုၢ်န့ၣ် ဖီၣ်ထီၣ်ယစုဒီးထုးထီၣ်ဆိယၤ, လၢလ့ကအိပူၤတၢ်ဂ့ၢ်လၢယတဲနၤန့ၣ်ဒုး မ့ၢ်ဒၣ်ထဲယတၢ်ဆိကမိၣ်လီၤ. ယၤနာ်က့န့ၣ် ယအဲၣ်ဒိးလဲၤထံၣ်အီၤခိၣ်နီၣ်လ့က့ၤ. ဟဲဟဲ ပကလဲၤထံၣ်အီၤခဲအံၤ. ဒီးဝံကျိၣ်မူဒီးအမါနီၢ်ဘီဂီၤဖီခံဂၤန့ၣ်ဒီး တဲလိာ်အသးဝံၤတဘျီဒီး အဝဲဒၣ်လဲၤတဘျီဃီဆူခိၣ်နီၣ်လ့အဟံၣ် အသံကၠိၣ်အိၣ်ဝဲအလီၢ် ဖဲတၢ်သွၣ်ခိၣ်န့ၣ်ဒီး ဒီးတၢ်တဲဝဲလၢ ခိၣ်နီၣ်လ့အကၠိၣ်ဘၣ်တၢ်စးထီၣ်ဃိအီၤလံ, ဃိအီၤလၢမ့ၣ်အူဒီး, ဒီးမ့ၢ်လၢမ့ၣ်အူန့ၣ်က့ၤအါကဲၣ်ဆိးအဃိန့ၣ် ပှၤလၢအဒွဲၣ်ထီၣ်တၢ်ကၠိၣ်တဂၤသ့ၣ်တဖၣ်န့ၣ်ဒီး အဂၤသ့ၣ်တဖၣ်န့ၣ် ဆိကမိၣ်လၢ အကလူစှၤ အကမၤစှၤလီၤက့ၤမ့ၣ်အူန့ၣ် ကလူပ့ၢ်ဝဲလၢထံဒီး အကလူစှၤဝဲလၢထံဒီး နာ်က့န့ၣ် အဝဲဒၣ် ဟ့ၣ်ဝဲထံသပၢၤန့ၣ် တဘၣ်ထံဘၣ်, အဘၣ်လၢသိ, ဒီးသိတကပၤဘျီဒီး မ့ၣ်အူန့ၣ်က့ၤဒိၣ်ထီၣ်ဝဲဒီး, ဒီးဖဲန့ၣ်နီၢ်မ့ၣ်အ့န့ၣ် ပၢ်အဝဲပၢ်မၤသးဒ်သိးဒီး အကလဲၤလူဝဲဒၣ်ထံဒီး, ဒီးဖဲန့ၣ် အဝဲလဲၤဘူးထီၣ်ဘူးထီၣ်ဘျီဒီး အဝဲဒၣ်ဖုလီၤဝဲဒၣ်ဆူမ့ၣ်အူက့ၤထီၣ် ဒိၣ်ဒိၣ်ကလဲၢ်အကိပူၤန့ၣ်, ဒီးဖဲန့ၣ်ဒီးဝံကျိၣ်မူန့ၣ် ဒီးနီၢ်ဘီဂီၤဖီန့ၣ် အဝၤန့ၣ်ဒီး ခံဂၤန့ၣ်ဟဲတုၤဒီး ထံၣ်ဘၣ်က့ၤဝဲထဲနီၢ်မ့ၣ်အ့ဖုလီၤလၢမ့ၣ်အူပူၤန့ၣ်လီၤ. တဘျီဃီဒီး အဝဲသ့ၣ်ဟံးထီၣ်ထံသပၢၤဒီး လူဝဲဆူမ့ၣ်အူအပူၤန့ၣ်ဒီး ဒ်သိးအကမၤပူၤဖျဲးနီၢ်မ့ၣ်အ့, ဘၣ်ဆၣ်သနာ်က့န့ၣ် ထံသပၢၤအလီၢ်န့ၣ် တၢ်တဲဝဲလၢနီၢ်မ့ၣ်အ့န့ၣ် အဆီတလဲက့ၤဝဲဒၣ်လၢသိအလီၢ်ဘၣ်. ထံန့ၣ် အဝဲဟဲက့ၤပၢၢ်က့ၤလၢသိဒီး အဃိန့ၣ် သိကပၤန့ၣ် ပှၤလူလီၤဝဲန့ၣ် မ့ၣ်အူန့ၣ်က့ၤအါထီၣ်က့ၤအါထီၣ်ဒ်ဒ်အါထီၣ်ဒီး ဒီးဖဲန့ၣ် ဝံကျိၣ်မူန့ၣ် ဆိကမိၣ်ထီၣ်ဝဲလၢအသးပူၤန့ၣ်, တၢ်ကဲထီၣ်အသးအံၤဒုး လီၤသးအုးနၤဘၣ်လဲၣ်. တၢ်ခဲလၢာ်န့ၣ် မ့ၢ်တၢ်အံၤတၢ်ကမၣ်လီၤ. မ့တမ့ၢ်လၢယဃိန့ၣ်ဘၣ်ဒုး တၢ်တဟဲကဲထီၣ်အသးဒံးဘၣ်. မ့ၢ်လၢယတၢ်ဆိကမိၣ်ကမၣ်ဝဲ ဒိၣ်ဒိၣ်ကလဲာ် မ့ၢ်လၢယတၢ်အဲၣ်တၢ်ကွံတအိၣ်ဘၣ် လၢယပုၢ်ခိၣ်နီၢ်လ့ဒီးအမါ လၢအသူၣ်ဂ့ၤသးဝါနီတမံၤအ့တဂၤအဖီခိၣ်ဘၣ်အဃိန့ၣ်, မ့ၢ်လၢယတၢ်သူၣ်ဂ့ၤသးဝါဒီးတၢ်သးဆဲတအိၣ်ဘၣ်အဃိန့ၣ်, တၢ်ဟဲကဲထီၣ်အသးဒ်အံၤလီၤ. အၢ ကီဒၣ်လဲာ်. ပှၤ ယတၢ်အိၣ်မူအံၤ ယအိၣ်မူသနာ်က့ အဘျုးတအိၣ်လၢၤဘၣ်လဲၣ်. သံကွံာ်န့ၣ် ကမ့ၢ်တၢ်ဂ့ၤကတၢၢ်လၢယဂီၢ်လီၤအသု. ဖဲန့ၣ်ဒီး ဝံကျိၣ်မူန့ၣ်တဲတၢ်ဝံၤန့ၣ် ဝံကျိၣ်မူန့ၣ် ဆိကမိၣ်ထီၣ်ဝဲဒီး အမဲာ်ထံသ့ၣ်တဖၣ်န့ၣ် ယွၤလီၤဝဲဖုဖုလီၤ. တဲတၢ်မၤအသးန့ၣ် ပှၤ အသးဘၣ်ဒိဘၣ်ထံးတနၤကလဲာ်န့ၣ် တုၤဒၣ်လဲာ်ကတိၤထီၣ်တၢ်န့ၣ် တသီၣ်ဘၣ်, အတထီၣ်ဘးလၢၤဘၣ်. ဘၣ်ဆၣ်သနာ်က့န့ၣ် ထုးဂံၢ်ဂူာ်ထုးဘါဝဲ, ထုးဂံၢ်ထုးဘါသပှၢ်ပှၢ်ဒီးတဲဘၣ်အမါဒ်သိးဒီး အဝဲန့ၣ်ဒီး အဝဲတၢ်ဆိကမိၣ်န့ၣ်ဒီး အမါန့ၣ်ဒီးဖီဂီၤဘီလၢအတၢ်ကတိၤစှၤဘီ, ဒ့မုၣ်, ဒီးဘီ, ဘီဂီၤဘီဧၢ, နမ့ၢ်အဲၣ်ဒိးလဲၤ လဲၤတပူၤလဲၣ်, လဲၤဒဲးသ့, သ့လီၤ. ယဲဒုး, ယကလဲၤပိာ်ယပုၢ်အခံလီၤ. ပှၤ ဖဲန့ၣ် အဝဲတဲဒၣ်ဒီးအကလုၢ်ကနီၤနီၤကစၢၢ်ကစၢၢ် တဲဒၣ်ဒီးတထီၣ်မူထီၣ်ဖျဲးဘၣ်ဒီး ဖဲန့ၣ်တဲဒၣ်ဒီးအမါန့ၣ်ဒီး ပှၤအဝဲဂုာ်ကျဲးစၢးတဲအမါလၢ အထီၣ်ဖျဲးတဘိဒီး ဘၣ်ဆၣ်သနာ်က့န့ၣ် အဝဲတဲဝဲထီၣ်ဖျဲးကန့ၣ် အတထီၣ်ဘးလၢခိလၢၤဘၣ်ဒီး အကလုၢ်သ့ၣ်တဖၣ်န့ၣ် ကနီၤကစၢၢ်ဒီး ပှဲၤဒီးမဲာ်ထံမဲာ်နိ ဒီးတဲဒၣ်ဝံၤတဘျီဃီန့ၣ်ဒီး ဝံကျိၣ်မူန့ၣ် ဖုလီၤဝဲဆူမ့ၣ်အူပူၤလီၤ. ဒီးနီၢ်ဘီဂီၤဖီစ့ၢ်ကီးန့ၣ် အိၣ်တ့ၢ်ထဲတဂၤ ဒီးပီၢ်ယၢ်လီၤက့ၤအသး ဒိၣ်ဒိၣ်ကလဲာ်ဒီး ဒီးဆိကမိၣ်လီၤက့ၤအသးလၢအသးပူၤန့ၣ် တၢ်အံၤဒုး အကဲထီၣ်သးတသ့ဘၣ် တသ့ဘၣ်. ပှၤတနီၤန့ၣ်ဒုး တၢ်ခဲလၢာ်န့ၣ် မၤသးအံၤဒုး မ့ၢ်တၢ်လၢယဃိလီၤ. မ့တမ့ၢ်လၢယဃိ ယတၢ်ဆိကမိၣ်လၢ အတလၢတပှဲၤဘၣ်ဒီး ယတဲကမၣ်ဘၣ်တၢ်လၢအတမ့ၢ်တတီဘၣ်သ့ၣ်တဖၣ်န့ၣ် တၢ်သံတၢ်ပှၢ်တၢ်ဟးဂူာ်ဟးဂီၤတုၤအိၣ်ပှၤလံ. ယဲအံၤ ယမ့ၢ်ပိာ်မုၣ်လၢအသဲစးတအိၣ်ဘၣ်. ပိာ်မုၣ်လၢအအၢအသီတဂၤမးလဲၣ်. ယတၢ်အိၣ်မူသနာ်က့ အဘျုးတအိၣ်ဘၣ်လဲၣ်. ပှၤအါဂၤတဖၣ် ကတဲအၢတဲသီယၤသု. ပှၤထဲန့ၣ်ဘျီန့ၣ်ဒီး ဒီးဘီဂီၤဖီန့ၣ် ဆိကမိၣ်တၢ်ဝံၤတဘျီဃီန့ၣ် အဝဲဒၣ်ဆိလီၤအခိၣ် ဒိၣ်ကလၢာ်ဒီး တဲဝဲဒၣ် ထံၣ်လီၤက့ၤအတၢ်ကမၣ်အဃိန့ၣ် ဟီၣ်ဝဲယံာ်ဝဲတနၤကလဲာ်, ဒီးမဲာ်ထံမဲာ်နိ မၤတသ့မၤတဘၣ်ဘၣ်. ဒီးဖဲန့ၣ်အဝဲဒၣ်နာ်က့န့ၣ်ဒီး လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ် အဝဲဒၣ်ဖုလီၤဝဲဒၣ်ဆူမ့ၣ်အူပူၤန့ၣ်လီၤ. ဒီးဖဲန့ၣ်ဒီး တၢ်တဲဝဲလၢပှၤဒီပုၢ်ဝဲၢ်မုၣ်ဂၤန့ၣ် အသံဝဲဒၣ်ဖဲန့ၣ်တကူသ့ၣ်တဘျီဃီလီၤ. ဒီးဖဲန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဘၣ်တၢ်မၤအသးဒ်အံၤဘျီဒီး ပှၤအသူၣ်ကညီၤသးကညီၤဝဲ ပှၤဒီပုၢ်ဝဲၢ်ခွါခံဂၤဒီး ပှၤဒီပုၢ်ဝဲၢ်မုၣ်ခံဂၤအံၤယဲ ဘၣ်ဆၣ်သနာ်က့ဒီး အသ့ၣ်မၤစၢၤဝဲတသ့ဘၣ်. တၢ်ဆၢကတီၢ်တဖၣ်တအိၣ်ဘၣ်ဒီး လၢာ်ကွံာ်လံ, ဒီးမုၢ်ဒုးလီၤဒုးဃၣ်ဃၣ်လံ, မ့ၣ်အူဒီးအီၣ်ကွံာ်တၢ်ခဲလၢာ်လံ, လၢာ်ကၠီဖ့လ့လံ, အိၣ်ဒံးဒၣ်ထဲလၢ မ့ၣ်အူအခုၣ်သ့ၣ်တဖၣ်န့ၣ်လီၤ. ဒီးတၢ်တဲဝဲလၢပှၤဒီပုၢ်ဝဲၢ်ခံဂၤ ဒီးပှၤဒီပုၢ်ဝဲၢ်မုၣ်ခံဂၤန့ၣ် ဟူထီၣ်သါလီၤဝဲလၢဒူသဝီသ့ၣ်တဖၣ်န့ၣ်ဒီး အနၢ်ပူၤသတးန့ၣ်ဒီး တဲန့ၢ်ဝဲတၢ်ဒိအတဲာ်လၢပှၤကိးဂၤဒဲးအဂီၢ်, ဒ်သိးဒီးကအိၣ်ဒီးအတၢ်တကဲာ်ပဝး, အတၢ်တီတၢ်လိၤ, အတၢ်သူၣ်ဂ့ၤသးဝါ, ဒီးကဘၣ်အိၣ်ဒီးသဲစးလၢအတီဒီး, ဒီးကဘၣ်ပာ်ဂၢၢ်ပာ်ကျၢၤဝဲသ့ၣ် အသ့ၣ်အလုၢ်အလၢ်ထူသနူသ့ၣ်တဖၣ်န့ၣ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးပှၤသ့ၣ်တဖၣ်န့ၣ် တဲဒိတဲစၢၤက့ၤဝဲဒၣ် အဝဲပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးဒီပုၢ်ဒီဝဲၢ်ဧၢ, ခိၣ်နီၣ်လ့ဒီးနီၢ်မ့ၣ်အ့ဒုးသံဝဲ, အဝဲဒၣ်သံဝဲဒၣ်ယဲလဲၣ်, သံအဝဲသ့ၣ်ဒုး သံဝဲဒၣ်ခဲလၢာ်လံဒီး ဒီးပူတယုၢ်ဒုးကတၢၢ်ဝဲဒၣ်ဖဲန့ၣ်လီၤ. ဒီးဒီပုၢ်ဒီဝဲၢ်မိၢ်ပၢ်သရၣ်သမါဒီး ယတၢ်စံးတၢ်ကတိၤသ့ၣ်တဖၣ် မ့ၢ်တဘျုးဘၣ် မ့ၢ်ကဘုးတံၢ်ဘုးတၢ်ဒီး ဝံသးစူၤဘၣ်ယၤနီၤ, ပှၤယတဲဒၣ်န့ၣ်ယသ့ၣ်ညါ ယတဲဒၣ်န့ၣ် ယထးခိၣ်တဘျုးဘၣ်နီၤ, အဘုးတံၢ်ဘုးတၢ် ကမူၤကမၣ်အိၣ်ဒီဒူၣ်ညါ, မ်ယဃ့ဝံသးစူၤဘၣ်သုတပှၢ်ပှၢ်လီၤ, မ်သုကနၢ်ပၢၢ်စၢၤယၤက့နီၤ, ယတဲဒၣ်ဒီး ယတဲလၢညါကၢၢ်ဝံၤလံ, ပှၤယပျံၤဒုးအိၣ်တဘ့ၣ်လီၤနာ်က့ ယတဲဒၣ်ဒ်ဘၣ်ကူဘၣ်ကွၢ်လိာ်သးဒီဒူၣ်ညါနီၤ, အဃိန့ၣ်ဒုး ဝံသးစူၤလီၤနီၤ ဒီပုၢ်ဒီဝဲၢ်နီၤ ဝံသးစူၤဒီးပၢ်ဘၣ်ယၤက့နီၤ, ဒီးယပူဖိဒုးကတၢၢ်ဝဲဒၣ်ဖဲအံၤ, နာ်က့ဒီး ယပူဒီး မ့ၢ်န့ၢ်ဘၣ်တၢ်မၤလိလၢသုဂီၢ်ဒီးဟံးန့ၢ်, မ့ၢ်တန့ၢ်ဘၣ်ဒီးလိၣ်ဟံးန့ၢ်ဘၣ်, ဒီးဘၣ်လၢကနၣ်ဒီးကဲလံနီၤ, အဃိန့ၣ်ဒီး ပူဖိကတၢၢ်ဝဲဒၣ်ဖဲအံၤလီၤ, ဒီး သုကမၤန့ၢ်အီၤကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤသုကိးဒံကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးလီၤ.